ဟါလၢအဂ့ၤ ဟါလၢအဂ့ၤ ဂိၤမီၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ လၢဟ့ၣ်ဂံၢ်ဘါယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး စံးဘျုးသုအဒိၣ်အါန့ၣ်လီၤ. တနံၤညါအံၤတၢ်ကစီၣ်န့ၣ် ဟဲထီၣ်ဝဲ hot ကိၢ်လူးကိၢ်လီဝဲဒၣ် အါတက့ၢ်ဝဲဒၣ်လၢခိၣ်နၢ်အဂ့ၢ်လၢကီၢ်ကၠီၣ်တဲၣ်ပူၤ ဒီးတၢ်ကစီၣ်လၢဘၣ်ဃးလၢ scan center သ့ၣ်တဖၣ် ဒီးဘၣ်ဃးလၢသုးတကပၤဒီးထံဆၢကီၢ်ဆၢ တၢ်ကစီၣ် update ယဲအံၤဒီး ယဆိကမိၣ်သးလၢယကပာ်ဖျါထီၣ်ပျးဝဲဒီပုၢ်ဝဲၢ်သ့ၣ်တဖၣ် ဒ်သိးတၢ်ကစီၣ်ပာ်ဖျါဝဲအသိး အဝဲဒၣ်အံၤန့ၣ် တၢ်ကစီၣ်သန့လၢနဲနၢ် တၢ်ပာ်ဖျါထီၣ်တခါအံၤ အဝဲဒၣ်စံးဝဲဒၣ်ဒ်အံၤ သုးလၢတၢ်မဲာ်ညါ ဟဲကတိၤစဲက့ၤ drama လၢအကဲထီၣ်သးသ့ၣ်တဖၣ် drama န့ၣ် မ့ၢ်တၢ်မၤတၢၢ်ထီၣ်တၢ်လီၤ တၢ်ကတိၤဟူထီၣ်သါလီၤသ့ၣ်တဖၣ်န့ၣ်မ့ၢ်နီၤ လၢအမၤဟးဂီၤ ပှၤတနီၤနီၤ ပှၤတဒူၣ်ဒူၣ် ပှၤတဖုဖု အဝဲသုးလၢအအိၣ်လၢတၢ်မဲာ်ညါလၢ Cambodia တကပၤဘၣ်မတၤဒ်လဲၣ် ယိၤအသုးသ့ၣ်တဖၣ်န့ၣ် ထုးက့ၤအသးတသ့ဒံးဘၣ်. အခီၣ်ထံးန့ၣ် တၢ်အၢၣ်လီၤအီလီၤလၢကဘၣ်ထုးက့ၤသးလံ. ဘၣ်ဆၣ်သနာ်က့ တၢ်နာ်က့န့ၣ် အိၣ်ဒံးဝဲဒၣ်လၢတၢ်တတီတလိၤ အိၣ်ဒံးဝဲဒၣ်လၢ Cambodia တကပၤဃီဒီး အဝဲပာ်ဝဲဒ်န့ၣ် မ့ၢ်အဘၣ်ဖဲလဲၣ်ပာ် တဘၣ်ဖဲလဲၣ်ပာ် ပတသ့ၣ်ညါဘၣ်. တၢ်ကစီၣ်လၢအဟးထီၣ်တနံၤညါအံၤဒီး သီခါဒီးပှၤထံဖိကီၢ်ဖိလဲၤတၢၢ်ဝဲကီၢ်ခိၣ်လံနထံၣ်ဧါ တၢၢ်ဝဲကီၢ်ခိၣ်လၢပၢၤကီၢ်လံ. အဃိသတးန့ၣ် တၢ်ကစီၣ်တခါအံၤကွဲးဝဲဒၣ်ဒ်အံၤ, ทหารแนวหน้ามาเอง တဲဝဲဒၣ်နီၤ แจ้งดราม่าแผนเกราะบริจาคลั่น คนทำไม่พูด แต่คนพูดไม่ทำ သုးယိၤသုးလၢတၢ်မဲာ်ညါဟဲပာ်ဖျါထီၣ်က့ၤဝဲဘၣ်ဒီးအသးတဂ့ၤယဘၣ်နၤ, တၢ်ကစီၣ်တခါအံၤပာ်လီၤဝဲဖဲ မုၢ်ထူၣ် 12 နၣ်ရံၣ်ပူၤလီၤ. ယိၤသုးခိၣ်တဂၤအိၣ်လၢတၢ်မဲာ်ညါပာ်ဖျါထီၣ်ဝဲတဲဝဲဒၣ်, ယအဲၣ်ဒိးစ့ပၠးက့ၤ drama တခါလၢပှၤဟဲမၤစၢၤဝဲဒၣ်ယိၤအသုးဘၣ်ဃးလၢတၢ်ဒီသဒၢ, ပကိးမးလၢကတီၢ်, ဒီသဒၢကျိချံလၢပှၤခးတနုာ်ဘၣ်, ဘၣ်နၤနဖျိးသနာ်က့သ့ၣ်ဂ့ၤ တထူၣ်ဖျိဃီဘၣ်. တဲဝဲဒၣ်ပှၤလၢအမၤစၢၤတၢ်မၤဘူၣ်တၢ်သ့ၣ်တဖၣ်န့ၣ် လၢဃုာ်ဒီးပှၤသဝီဖိ, ပှၤတဆဲးခွဲးပှၤတတဲအါဘၣ်. ဘၣ်ဆၣ်ပှၤလၢအတမၤတၢ်ဘၣ် အိၣ်လၢခူပူၤဝ့ၢ်ပူၤသ့ၣ်တဖၣ်န့ၣ် ဒုးကဲထီၣ်တၢ်ကစီၣ် drama အဲၣ်ဒိးလူၤဃုသ့ၣ်ညါမ့ၢ် အန့ၢ်ဘၣ်ကျိၣ်န့ၢ်ဘၣ်စ့လၢလဲၣ်, ပှၤမၤလၢပှၤကစၢ်အကျိၣ်အစ့လီၤ. ယိၤတဂၤ ယိၤသုးတဂၤတဲဝဲဒၣ်နီၤ, ပကလဲၤဖးလၢတၢ်ကစီၣ်ပူၤတဲဝဲဒၣ်, ဖဲ 31 သီမဟါတနံၤနီၤ, 2025 ပှၤလၢအသူ Facebook အမံၤလၢ Royal One အဝဲဒၣ်န့ၣ် မ့ၢ်ဝဲသုးခိၣ်တဂၤလၢအအိၣ်လၢတၢ်မဲာ်ညါ, ဒီးဟဲထီၣ်ဒီးကတိၤစဲက့ၤဝဲဘၣ်ဃးလၢတၢ်ဝံၤဖးသ့ၣ်တဖၣ် လၢတၢ်မၤစၢၤဝဲဒၣ်သုးအကတီၢ် တၢ်ဒီသဒၢမး လၢတၢ်မဲာ်ညါသ့ၣ်တဖၣ် ကိးဝဲဒၣ်လၢ แผนเกราะกันกระสุนจากภาคประชาชน လၢပှၤထံဖိကီၢ်ဖိအတၢ်ပာ်ဖှိၣ်ထီၣ်သးတၢ်မၤဘူၣ်လီၤန့ၣ်န့ၣ်, တဟ့ၣ်ဝဲလၢစ့ဘၣ်, ပှ့ၤန့ၢ်ဝဲမၢလီန့ၢ်ဝဲလၢထံချၢကီၢ်ချၢအပှ့ၤဒိၣ်ဒိၣ်မးဒီးလဲၤဟ့ၣ်ဝဲ ဖဲတၢ်ဒုးထီၣ်အဆၢကတီၢ်, ဖဲပှၤစံၣ်မုၢ်ဟးဖျိးအဆၢကတီၢ်န့ၣ်, ပှၤလၢအအဲၣ်ထံအဲၣ်ကီၢ်ဒီးပှၤလၢအအိၣ်ဒီးတၢ်သူၣ်ဂ့ၤသးဝါပာ်ဖှိၣ်ထီၣ်သး အိၣ်ဒီးအစ့သ့ၣ်တဖၣ် လဲၤမၤဘူၣ်ဝဲဖဲတၢ်ဒုးထီၣ်အဆၢကတီၢ်န့ၣ်, သုးခိၣ်တဂၤအဲၣ်ဒိးတဲဝဲပှၤလၢအပြိဒီးအမီၤကၠိတၢ်သ့ၣ်တဖၣ်န့ၣ် အတမၤတၢ်နီတမံၤဘၣ်. အဘၣ်သးဆဲးတၢ်ဆဲးခွဲးဒၣ်တနီၤနီၤကဲခိၣ်နၢ်, မ့ၢ်အအဲၣ်ဒိးအီၣ်ကျိၣ်အီၣ်စ့တခီဧါ, ပှၤဟဲမၤဘူၣ်ပှၤ ပှၤဟဲဟ့ၣ်ပှၤလၢတၢ်ဖိတၢ်လံၤတၢ်ဒီသဒၢ, ဘၣ်ဒီးအသးတဂ့ၤလၢၤဘၣ် ဒီးအိၣ်လၢတၢ်မဲာ်ညါတနီၤ, ဒီးသုးခိၣ်အခၢၣ်စးတဂၤဟဲထီၣ်ကတိၤဝဲတဲဝဲဒၣ်, တၢ်တခါအံၤန့ၣ် မ့ၢ်တၢ်လၢအကဲဘျုးဒိၣ်မး, အိၣ်ဒီးအခိၣ်နၢ်ဖးနီၤ, ပတဲဒ်လဲၣ် အတဟီၣ်ဂ့ၤ, ဒီသဒၢဝဲဒၣ် Cambodia အကျိချံန့ၣ် 7 မမ ဖီၣ် 62 ညါ, န့ၢ်တုၤလၢပတီၢ်လၢန့ၣ်ညါ, တလိၣ်တဲလၢ 16 တလိၣ်တဲလၢ အကၣ်မတၤဒ်လဲၣ်ဘၣ်, လၢ 7 ဖီၣ် 62 မမမး ဒီသဒၢဝဲန့ၣ်, တဲဝဲဒၣ် မၤစၢၤဝဲဒၣ်ပပှၤသုးဖိသ့ၣ်တဖၣ်အသးသမူအါဂၤလံန့ၣ်လီၤ. တၢ်ဒီသဒၢတခါအံၤ, ဒ်လဲၣ်ဒ်လဲၣ်ဂ့ၤန့ၣ် drama လၢအကဲထီၣ်သးလၢပှၤမၤစၢၤတၢ်တခါအံၤ အလုၢ်အပှ့ၤဒိၣ်မးလီၤ တဲဝဲဒၣ်နီၤ, ဘၣ်မၢလီၤဝဲဒၣ်လၢကီၢ်ချၢန့ၣ် ကြၢး တၢ်ဒီကဒၢတခါအံၤ ယုၢ်ဝဲမံၤလၢ NIJ Live for STA အဝဲဒၣ်အံၤ ဘၣ်ဃးလၢဟီၣ်ခိၣ်ဒီဘ့ၣ် အတၢ်ပာ်ပနီၣ်လၢမ့ၢ်တၢ်ဒီသဒၢကျိချံလၢအဂ့ၤကတၢၢ် အလုၢ်အပှ့ၤတဘျုးကကွဲၢ်ညါန့ၣ်လီၤ တဲဝဲဒၣ်. ဒီးပှၤမၤစၢၤတၢ်တဂၤအံၤန့ၣ် အမံၤဝဲဒၣ်လၢ ကသံၣ်သရၣ်နီၤ doctor ဘၣ်ဃးလၢဆၣ်ဖိကီၢ်ဖိတပၤ ဒီးပှၤပာ်ဖှိၣ်ထီၣ်လိာ်သးလၢကရူၢ်ကရၢထံဖိကီၢ်ဖိ လၢအတၢ်အဲၣ်ဘၣ်သုးဒီးထံကီၢ်သ့ၣ်တဖၣ် မၤစၢၤဝဲဒၣ်န့ၣ်လီၤ. အဝဲဒၣ်ဟဲဟ့ၣ်ပှၤဒီးတၢ်အီၣ်တၢ်အီခဲလၢာ်ခဲဆ့ နီၤ ဖဲတၢ်ဒုးထီၣ်ဆၢကတီၢ် တၢ်ဘၣ်ဂံၢ်ဂူာ်တၢ်ခးလိာ်သးဆၢကတီၢ် ပှၤအါဂၤဃ့ၢ်ပူၤဖျဲးအသး အဝဲဒၣ်တပျံၤဝဲဒၣ်တၢ်သံဘၣ်ဒီး ဟဲမၤစၢၤဝဲဒၣ်သုးလၢတၢ်မဲာ်ညါသ့ၣ်တဖၣ် ဒီးစံးဝဲဒၣ်လၢပအဲၣ်ဒိးထံၣ်ဝဲဒၣ်ပှၤသုးဖိလၢအဒီသဒၢကီၢ်ကၠီၣ်တဲၣ်သ့ၣ်တဖၣ် တၢ်ဒုးမ့ၢ်ဝံၤဒီးကက့ၤထံၣ်ဘၣ်က့ၤအဟံၣ်ဖိဃီဖိန့ၣ်လီၤ. ဒီးအါန့ၢ်အန့ၣ်မၤစၢၤစ့ၢ်ကီးဆ့ကၤဒီသဒၢကျိချံန့ၣ် အစိ 400 နီၤ ဒီးကတီၤန့ၣ် အဘ့ၣ် 200 အလီၤလၢဝဲက့ဒီး ပတတဲလၢၤဘၣ်အါဒိၣ်မးန့ၣ်လီၤ စံးဝဲဒၣ်နီၤ. ဒီးပက့ၤနီၤန့ၢ်က့ၤဝဲသုးဖိလၢအအိၣ်လၢတၢ်မဲာ်ညါသ့ၣ်တဖၣ် ဒီးပၢၤကီၢ် ဒီးသုးဖးသူသ့ၣ်တဖၣ်လၢ အဝဲအိၣ်ဝဲလၢထံဆၢကီၢ်ဆၢဒ်သိးကပူၤဖျဲးဝဲဒီးကျိချံမျိာ်သၣ်န့ၣ်လီၤ. ဒီးပှၤကတိၤတၢ်န့ၣ် တဲဝဲဒၣ်နီၤ ပှၤတနီၤနီၤ post လီၤဝဲဒၣ်န့ၣ် အဲၣ်ဒိးသူၣ်ထီၣ်တၢ်တနၢ်ပၢၢ်ဘၣ်လၢထံပူၤကီၢ်ပူၤ မ့ၢ်အဘၣ်လီၤဖီးဒံလိာ်သးဒီးပှၤ Cambodia ဃီဧါ မ့ၢ်အဘျုးအဖှိၣ်အိၣ်ဒီးအဝဲသ့ၣ်ဃီဧါ တဲဝဲဒၣ် ဒုးအိၣ်ထီၣ်ဝဲတၢ်ကစီၣ် drama န့ၣ် သံအိၣ်ဒီးတၢ်သံကွၢ်လၢ တၢ်မၤစၢၤတဘျီညါအံၤနီၤ တဲဝဲဒၣ် မ့ၢ်အလုၢ်အပှ့ၤဆံးအါလဲၣ် မ့ၢ်ပှၤမၤဝဲဒၣ်ဘၣ်လီၢ်ဘၣ်စးက့ဧါ မ့ၢ်အတီအလိၤက့ဧါနီၤ လဲၤသးကန့ၣ် အဃိသတးန့ၣ် ပှၤလၢအမၤစၢၤတၢ်န့ၣ် အိၣ်ဒီးသးကဆှီန့ၣ်လီၤ. ယတနၢ်ပၢၢ်စ့ၢ်ကီးဘၣ် လၢတၢ်သူၣ်ထီၣ် drama ဘၣ်ဃးလၢ တၢ်မၤစၢၤကတီၤတၢ်ဒီသဒၢကျိချံန့ၣ် မ့ၢ်အလိၣ်ဘၣ်မတၤဒ်လဲၣ် တဲဝဲဒၣ် ယဲဒၣ်ယမ့ၢ်သုးခိၣ်လၢတၢ်မဲာ်ညါတဂၤ ယနာ်သပှၢ်တၢၢ်လၢ ထံဖိကီၢ်ဖိအါတက့ၢ်လၢအမၤစၢၤပှၤသ့ၣ်တဖၣ်န့ၣ် တလိၣ်ဘၣ်က့ၤတၢ်နီတမံၤဘၣ်. တၢ် ค่าตอบแทน สิ่งตอบแทน မး ကၠီၣ်တဲၣ်ကိးဝဲ တလိၣ်ဘၣ်ကဒါက့ၤတၢ်ဘျုးတၢ်ဖှိၣ်နီတမံၤဘၣ်. အဲၣ်ဒိးဝဲဒၣ်လၢသုးလၢတၢ်မဲာ်ညါသ့ၣ်တဖၣ် ကပူၤဖျဲးအဂီၢ်န့ၣ်လီၤ. အဝဲဒၣ်အံၤမ့ၢ် သုးခိၣ်တဂၤ တပာ်ဖျါဝဲမံၤဘၣ်. ဒီးတဲအါထီၣ်ကဒီးဝဲဒၣ် ဖဲလၢတၢ်ဒုးအခါန့ၣ် မ့ၢ်ကျိဖးဒိၣ်ဧါ ကျိဖိဧါ လီၤတဲာ်ဝဲဒၣ်နီၤ, ဒီးပှၤအါဒံအါဂၤန့ၣ် ဘၣ်ဒိဘၣ်ထံး ဒီးသးသမူဘၣ်ဟးထီၣ်ကွံာ်ဝဲ, ဘၣ်ဆၣ်သနာ်က့ ပှၤဒူပှၤဃိၤလၢအမ့ၢ်ထံဖိကီၢ်ဖိတနီၤနီၤ တဃ့သဒၣ်သုးဘၣ်. ကျဲးစၢးသူအီၤဝဲအကါအသိလ့ၣ်လၢ ကမၤစၢၤပှၤတၢ်လၢပလိၣ်ဘၣ်အီၤသ့ၣ်တဖၣ်န့ၣ်လီၤ. အဃိသတးန့ၣ် အကတၢၢ်န့ၣ်တဲဝဲဒၣ် ပှၤလၢအအူၣ်ယူၤတဒူၣ်န့ၣ် တမၤတၢ်ဘၣ်, ပှၤလၢအမၤတၢ်ဒူၣ်တအူၣ်ယူၤဘၣ်, တဲဝဲဒၣ်နီၤ သုးခိၣ်တဂၤစံးဝဲဒၣ်. အခီပညီပသ့ၣ်ညါတဘျီဃီလၢတၢ်ဆဲးခွဲးဝဲအံၤန့ၣ် တကတၢၢ်ဒံးဘၣ်. တၢ်ဘၣ်ဂံာ်ဂူာ်လၢ Cambodia တကတၢၢ်ဒံးဘၣ်. ဘၣ်မတၤဒ်လဲၣ် ဘၣ်ဃးဝဲဒၣ်တၢ်ဒုးလၢအပူၤကွံာ်န့ၣ် တမ့ၢ်ထဲလၢ ကီၢ်ကၠီၣ်တဲၣ်ဒုးနဲၣ်က့ၤအထံအကီၢ်ဘၣ်. တၢ်ကဲထီၣ်သးအခီၣ်ထံးန့ၣ် ဘၣ်ဃးဝဲဒၣ်လၢ scammer scam center ခံခါတခါန့ၣ် การเมือง ထံရူၢ်ကီၢ်သဲး လၢထံခံဘ့ၣ်ကီၢ်ခံဘ့ၣ် မ့တမ့ၢ်ထံရူၢ်ကီၢ်သဲးကီၢ်ကၠီၣ်တဲၣ်ပူၤ, ထံရူၢ်ကီၢ်သဲး Cambodia ပူၤ, အဝဲန့ၣ်ပြူထီၣ်တီကဖူၣ်ထီၣ်ဝဲ ပှၤပာ်ဆွံလီၤအါထီၣ်သိဒီး ကဲထီၣ်ဝဲဒၣ်န့ၣ်လီၤ. တဘျီညါအံၤန့ၣ် ကပတုာ်ဝဲအဂီၢ်န့ၣ် တညီလၢၤဘၣ်. မ့ၢ်ညီန့ၣ် ကညီဒၣ်တၢ်တုၤလၢတၢ်ဆၢတဲာ်အိၣ်အၢ ခံကပၤလၢတူၢ်လိာ်အၢၣ်လီၤသ့လၢ ထံဆၢကီၢ်ဆၢလီၤတံၢ်လံ, ကဘၣ်အိၣ်ဒီးအဒူၣ်အတီၢ်လီၤတံၢ်လံ. မ့တမ့ၢ်ဘၣ်န့ၣ် တၢ်ဂ့ၢ်တၢ်ကျိၤဝဲကတၢၢ်တသ့ဒံးဘၣ်. ထံကီၢ်ခိၣ်နၢ်ကလဲၤအိၣ်ဖှိၣ်ဖဲလဲၣ်လဲၤအိၣ်ဖှိၣ်, သုးမုၢ်ဒိၣ်မ့ၢ်တတူၢ်လိာ် ထံဖိကီၢ်ဖိမ့ၢ်တတူၢ်လိာ်ဘၣ်န့ၣ် ကဲထီၣ်သးတသ့ဘၣ်. ဘၣ်မတၤဒ်လဲၣ် ထံဂဲၤကီၢ်ဂဲၤအခါအံၤ ကီၢ်ကၠီၣ်တဲၣ်ပူၤနီၤ การเมือง ထံရူၢ်ကီၢ်သဲးလၢကဘၣ်တၢ်ဃုထၢ တဂၤဂၤလၢဘၣ်သးပာ်ဖျါထီၣ်အတၢ်ဂ့ၤ, တဂၤဂၤလၢဘၣ်သးပာ်ဖျါထီၣ် ဒ်သိးလၢပှၤကထံၣ်ဃုာ်ဒီးအီၤ ပှၤကဃုထၢအီၤ, အဝဲဒၣ်ထံရူၢ်ကီၢ်သဲးန့ၣ် မ့ၢ်တၢ်ဘၣ်အၢဘၣ်သီခဲလၢာ်ခဲဆ့. ထံဖိကီၢ်ဖိသ့ၣ်ညါဝဲဒၣ်လၢပှၤလၢအကဟုကယာ်ပှၤလၢဒုၣ်ဒါအစုပူၤန့ၣ် မ့ၢ်ဒၣ်သုးသ့ၣ်တဖၣ်န့ၣ်လီၤ. ဖျါစဲးမးနီၤ တၢ်ကစီၣ်တခါအံၤကွဲးဝဲဒ်န့ၣ် ယဖးဝံၤဘျီဒီး ယစံးပျးက့ၤ တစဲးတမှဲးတဆံးတက့ၢ် ဒ်နၢ်ပၢၢ်သ့အသိးန့ၣ်လီၤ. စံးဘျုးဒီပုၢ်ဝဲၢ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.